birthday အံၤ ယမၢကၢ်ဟးလီၤ, မၢကၢ်ဟးပှ့ၤလီၤ, ဟဲပှၤန့ၢ်ဘၣ် birthday ပမၢကၢ်ပှ့ၤလီၤ, တၢ်လဲၣ်ခီ ယ 5 ကံလိ 1 ကံလိ 2 ဘးလီၤန့ၣ်, လၢ ယမါ birthday န့ၣ် ဒ့မုၣ်ဒါဂၤဟဲပှၤလဲၤလီၤ အလၢ်ကနၤကဲတဲလီၤလၢ ယဖိလၢယလဲၤတၢ်မ့ၢ်ကိၢ်လီၤဘၣ်ပူၤလီၤ အဝဲလဲၤ အဖိ 30 ယဲၢ်, ပှ့ၤတန့ၢ်ဘၣ် ဘၣ်ဒိလၢပာ်ခါယိာ် အအံၤလၢယၤဖိမုၣ်ဒါ, မုၣ်, အအံၤလၢ ဒုၣ်ဒါဂ့ၤမး, အဝဲဟဲမၤစၢၤမုၢ်ဒါ birthday, ဟဲမၤစၢၤ junior birthday, ကဲ, ကဲ ဖိဒိၣ်ကၢ်လံၤ, ဖိဒိၣ်မုၣ်ဖိဒိၣ်ခွါ, ပုၢ်ဖိဝဲၢ်ဖိ ဒ့မုၣ်ဒ့ခွါ, ဝဲၢ်မုၣ်ကနီၤဖိသၣ်ခွါ, ဟဲအီၣ်မ့ၤဒီးယၤတဟါညါမး, အကဲဝဲဒၣ် အညါ birthday, ကဲမုၢ်ဆ့ၣ်မး တဟါညါအီၣ်ဃီဖိဝဲဒီး အီၣ်ညၣ်အံၤ, လၢယၤပုၢ်ဒါ ပုၢ်ဒါ, ပုၢ်ဒါမါ, ယခဲမုၢ်ဆ့ၣ်န့ၣ် ပကအီၣ်ခဲမုၢ်ဆ့ၣ်ဒီးဝီဒီးနီၤ, ဟါညါခါဒုးအီၣ်ဆိဘၣ်ကတစဲးတမှဲၤယါမး, ခဲမုၢ်ဆ့ၣ်န့ၣ် 26 သီန့ၣ် birthday, ယမါ birthday ခဲမုၢ်ဆ့ၣ် 26 သီ 26 သီန့ၣ် ယဟဲတုၤလၢ Australia မး ကဲ 14 နံၣ်, ပှ့ၤတဘီၣ်ဘၣ်နၤ 14 နံၣ်လီၤဂာ်ဘၣ်, နန့ၢ်ဘၣ် 14 နံၣ်, တဲနၤမီၢ်တၢ်ဒ်နီၤလီၤ, ဟဲအိၣ်ဒၣ် 14 နံၣ်မီၢ်တၢ်ဒ် ကဲမုၢ်ဆ့ၣ်, ပှၤအံၤဖိဒိၣ်ကၠီဒီးယပၢ်ဒ်လဲၤလၢန့ၣ်ဘျီဒုး ဟဲတတုၤဒံးဘၣ်, အီၣ်ဘၢဘၢနီၤ အီၣ်ဘၢဘၢ, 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 တဟါညါယဆၢထၢၣ်လၢ group chat လီၤနီၤ, တၢ်ဒိလၢ group chat ဘၣ်ဒုး sorry တဟဲတုၤဘၣ်ဘၣ် တထံၣ်ဘၣ်ဘၣ်မး, အီၣ်ပၢပၢလီၤဘၣ်, နပၢ်ဒီး, ပှၤလၢအိၣ်လၢ group chat ဒုးဆိကမိၣ်ထံၣ်ဝဲလီၤမး, မ့ၢ်ဟဲအီၣ်မ့ၤ, အီၣ်မ့ၤလၢဟဲအီၣ်မ့ၤလၢဒၢးတဂၤကၢ်သ့လီၤခီလီၤနီၤ, သ့န့ၣ်သးပၢ်ဘၣ်, ယဲမ့ၢ်ဒၣ် လံာ်ဒီမုၢ်မ့ၢ်, တဂၤကၢ်သ့လီၤ, တဂၤကၢ် တဂၤကၢ်သ့လီၤ okay, လၢဒ့ဘ့လၢဘီကၢ်အီၣ်တၢ် လၢအနီၢ် birthday န့ၣ် ကၠိစါဟ့ၣ်လီၤသးပှၢ်ဟံၣ်လီၤ, မၤထံဆးလီၤဝဲဒၣ်, ကိးနံၣ်ဒဲးလီၤဝဲ, ကၢ်န့ၢ်အီၤဖိသၣ်တၢ်, ဟ့ၣ်လီၤသးလဲၤလဲၤ, မၤပ့ၢ်လၢအီၣ်မ့ၤဝံၤလံ, က့ၤကၢ်တၢ်န့ၣ်နီၤ ပှၤလၢအဲၣ်ဒိးဟဲအီၣ်အီၣ်သ့ ပဆၢဝဲဒၣ်ထါစံးထီၣ်ပတြၢၤ ယုၢ် 100, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ခုသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခုလၢစိအဃိဒီးတၢ်သးဝံၣ်, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်ဒုးသ့ပှၤ, ပမ့ၢ်အပှၤဂီၢ်မုၢ်, ဟဲတုၤလၢအပှဲၤသီဒီးတၢ်သးဝံၣ်အဂီၢ်, ဒီးတၢ်သူၣ်ထီၣ်, သးဝံၣ်ထီၣ်အီၤဒီး ဒီး တၢ်ဘျုး တၢ်ဘျုးဖိဒိၣ်မး, တၢ်ဘျုး တၢ်ဘျုး, မၤ happy birthday, happy birthday, happy birthday. ခဲကဲနံၣ်မုၢ်ဂၤဒါ မ့ၢ်မၤ birthday ဘၣ်နၤလၢ Okay, okay. ပကဒိတၢ်ဂီၤ ပကဒိတၢ်ဂီၤ လၢအံၤ လၢအံၤ ယၤဒီး နလၢပာ်ဖျါကဒုးဘၣ်ဖျါလၢပာ်နၤ, လၢပာ် လၢပာ်, လၢ လၢ ကဲ ကဲ ဒိးဆိနၤနီၤနီၤ. ပ့ၢ်ဝဲလဲၣ်နၤ, ကဲ မၤန့ၢ်မိၢ်မိၢ်ထံၣ်, ကဲ မိၢ်ဟဲကီး ဟဲကီး ဟဲကီး, အဖိမုၣ်သးဟံၣ်အတၢ်တမံၤနၤ birthday ကဲ ကွၢ်ထံၣ်, ကဲ ကွၢ်ကွၢ်, ကွၢ်ကွၢ်မၤဒ်, Happy birthday gift န့ၣ်လၢလၢ, ကွၢ်လၢယဲ ကွၢ်လၢအိၣ်လၢနကဲယဲ ကွၢ်လၢ, ယၤန့ၣ်, ဝဲ present present, ယၤန့ၣ်, အ့ၣ်ဒီးပှၤဝၤကဘိလီၤနၤတၢ်ဖိ, ဝ့ၢ်တဂ့ၤရၣ်ဒီးနၤ, နတဲတဲ thank you ယၤ happy birthday, ကွၢ်ပျးနၤဒီး မ့ၢ်ပှဲၤဘၣ်, နမ့ၢ်ပှဲၤဧါ. ညါယၤ, တၢ်ခါန့ၣ်ပှၤတပၢနုာ်အဖိသွံဒိၣ်ဘၣ်မး လၢခါပၢနုာ်အဖိသွံဒိၣ်. နဒိဒၣ်လၢလၢ, ကဲမိၢ်, ကဲ. အဒိဒၣ်အသံဧါ. မိၢ်ဂီၤဆဲနါဘ့ၣ်ယဲ, ယမါ birthday န့ၣ် ယဟ့ၣ်အီၤလၢဆဲနါဘ့ၣ်မး ယမ့ၢ်ပိာ်ဒီး, တၢ်မ့ၢ်ပိာ်ဒီး, နပှ့ၤဟံၣ်ဖျၢၣ်နီၤ, နပှ့ၤလၢ farm မး, လဲၤအိၣ်အခံဂၤလီၤ မၤကဲလၢၤဘၣ်, ဖိလၢအိၣ်က့ၤတၢ်ဝဲဒၣ်ဖိအဝၤ, လဲၤလဲၤလဲၤဘၣ်လဲၤဘၣ်, ဟဲကွၢ်ဟါ. ဟဲလဲၣ်, န့ၣ်, ယမါ birthday မး, ယမါ birthday အဖိမုၣ်ဟ့ၣ်အီၤဖဲတဘိဖဲလဲၣ်ဒၣ်ကွၢ်, ခဲကိာ်လီၤဒီး, အဒဲကပှ့ၤန့ၢ်အတဘိ, အမၤကပှ့ၤန့ၢ်အဘိ, အဖိမုၣ်ပှ့ၤန့ၢ်အတဘိ, မ့ၢ်အဝၤဒုးဘျါ အတၢ်ဖံးတအိၣ် အတၢ်မၤတအိၣ် ကွၢ်လၢယဲ, ဝၤဒုးဘျါ, ပှ့ၤန့ၢ်နၤဒၣ် ပှ့ၤတၢ်နီတမံၤဘၣ်, ယနၤဆဲနါဘ့ၣ်, ယနၤဆဲနါဘ့ၣ်န့ၣ်, ဒီးဆဲနါဒီး နမ့ၢ်ပိာ်တၢ် ကွၢ်တၢ်အိၣ်ဖှိၣ်ရၣ် ကွၢ်ဝဲကွၢ်ဒ်ကျိၤကျါဒီး, မ့ၢ်ပိာ်တၢ်ဒ်န့ၣ် လၢန့ၣ်ဖဲဂ့ၤမး, အဖိမုၣ်မၤယွ့ယဲ မၤယွ့ဆဲနါဘ့ၣ်, ဒ်နမ့ၢ်ပိာ်ဒီး ယဘၣ်က့ၤအီၣ်ကဒါနတၢ်လီၤဒီး, မ့ၢ်ပိာ်ယနီၤ 1 million ဒီး, ယမ့ၢ်ဆဲမ့ၢ်ပိာ် 1 million ဒီး ယၤဒီး, ယကတဲာ်တၢ်ခီၣ်ဘှဲဘှဲ, တၢ်ဟ့ၣ်အနာ်က့, ဘၣ်မၤပှ့ၤန့ၢ်က့ၤယၤတၢ်မံၤက့, မ့ၢ်ပိာ် အဃၢတလၢာ်နတၢ်နီၤ, အဃၢတလၢာ်, ဒ်, ယကလဲၤပှ့ၤန့ၢ်နၤလၢ, သမၢတၢ်တဘိ, ဒီခွါမ့ၢ်ဒီမး, ဒီခွါနီၤ, ဒီခွါက့ၤအဒိၣ်တၢ်ဂ့ၤတၢ်ကွၢ်, ပှၤတဒါပှၤ, ကွၢ်ကွၢ်, ကွၢ်စုမး.